ဒီးအဆိကတၢၢ်န့ၣ် သးခုစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤပာ်မူပာ်ဂဲၤဒံးပှၤအဃိ ပထံၣ်လိာ်ဘၣ်က့ၤကဒီးပသးအသီတဘျီန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပတၢ်မူလၢပမူအီၤလၢတနံၤဘၣ်တနံၤန့ၣ် မ့တမ့ၢ်လၢကစၢ်ယွၤဒုးမူပှၤန့ၣ် ပမူဒၣ်ပတၢ်တသ့ဘၣ်. ဒီးတကးဘၣ် တၢ်မူဝဲအံၤ ပကပှ့ၤန့ၢ်အီၤလၢကျိၣ်စ့ ပမ့ၢ်အိၣ်လၢအိၣ်ပှဲၤထဲလဲၣ်သနာ်က့ဒီး ပပှ့ၤအီၤတန့ၢ်ဘၣ်န့ၣ် ပအၢၣ်လီၤပှဲၤကိးဂၤဒဲးန့ၣ်လီၤ. ဒီးတဂီၤညါအံၤ သးအိၣ်ဆၢဂ့ၤဆၢဝါဘၣ်အဆိ မိၢ်ပၢ်ဒီးပဝဲသရၣ်သမါကိးဂၤဒဲး, ပှၤလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, မ်ယွၤအဘျုးဖးတၢ်ဆိၣ်ဂ့ၤထူးထီၣ်ဒိၣ်အါန့ၣ် ကလီၤဘၣ်လၢသုလိၤ ကိးဒံကိးနီၢ်ဂၤဒဲး ထူးထူးတီၤန့ၣ်တက့ၢ်. မုၢ်တဂီၤညါအံၤန့ၣ် လံာ်စီဆှံဖိခံတီၤ ဒ်ပသရၣ်ပၢၤလီၢ်ဆ့ၣ်နီၤလၢဖးဖျါထီၣ်တ့ၢ်ဝဲဒၣ်အသိးန့ၣ် ပနၢ်ဟူဘၣ်အီၤလီၤတံၢ်လီၤဆဲးလီၤ. ဟဲဒၣ်နသးလီၤ ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. ဒီးခံတီၤတတီၤန့ၣ် ဒီးမ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ်ဟးထီၣ်ကွံာ်လၢအအိၣ်လီၤ. လံာ်စီဆှံဖိခံတီၤအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဒီးပကထံၣ်ဘၣ်လၢနီၢ်မၤရံ ဖဲလၢကလူးဟဲတဲဘၣ်အီၤလၢနကဘၣ်ဒၢထီၣ် နကဘၣ်ဆံးစၢ်နဖိ, ဒီးအဝဲတဲဝဲဒၣ် အဝဲအဲၣ်ဒိးဂ့ၢ်လိာ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. ဘၣ်ဆၣ်သနာ်က့ဒီးလၢခံန့ၣ် အဝဲအၢၣ်လီၤဝဲဒၣ် ကစၢ်ယွၤအတၢ်ဘၣ်သး, ကစၢ်ယွၤအတၢ်ဘၣ်သး ဒ်ကစၢ်ယွၤအကလုၢ်ဘၣ်အီၤအသိးန့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ ဒီးလၢတၢ်လံာ်စီဆှံဖိခံတီၤအံၤအဖီခိၣ်န့ၣ် တၢ်ဂ့ၢ်လၢသးအိၣ်ပာ်လီၤန့ၣ်မ့ၢ်ဝဲဒၣ် တၢ်အိၣ်မူလၢအမၤမုာ်ယွၤအသးန့ၣ်လီၤ. တၢ်အိၣ်မူလၢအမၤမုာ်ယွၤအသးန့ၣ်လီၤ. ပဝဲဒၣ်ပှၤဟီၣ်ခိၣ်ဖိကဒဲကဒဲန့ၣ် ပသးလီဝဲဒၣ် ပှၤလၢအကမၤမုာ်ပသးလီၤ. ပှၤလၢအကမၤမုာ်ပသးအဘူးကတၢၢ်န့ၣ် ပဝဲလၢအမ့ၢ်မိၢ်ပၢ်သ့ၣ်တဖၣ်န့ၣ် ပအဲၣ်ဒိးလၢပဖိသ့ၣ်တဖၣ်န့ၣ် ကမၤမုာ်ပသးလီၤ. ပအဲၣ်ဒိးလၢပဖိန့ၣ်ကမၤမုာ်ပသးလီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်ဝဲဒၣ်လၢ ဖိအကျါတနီၤနီၤန့ၣ် အဝဲသ့ၣ်တဖၣ်အိၣ်မူလၢ တၢ်မၤမုာ်မိၢ်ပၢ်အသး, အခီပညီန့ၣ် ဒ်မိၢ်ပၢ်သိၣ်အီၤနဲၣ်အီၤအသိးန့ၣ် အဝဲသ့ၣ်ကျဲးစၢးအိၣ်မူထွဲဝဲဒၣ် အဂ့ၤကတၢၢ် ဒ်မိၢ်ပၢ်တဲအီၤအသိးန့ၣ် ဒိကနၣ်ဝဲဒၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒ်ဖိလၢအဒိကနၣ်တၢ် မၤမုာ်မိၢ်ပၢ်အသးအိၣ်ဝဲအသိးန့ၣ်ဒီး ဖိလၢအတမၤမုာ်မိၢ်ပၢ်အသးသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. တမၤဒ်မိၢ်ပၢ်အတၢ်ဘၣ်သးဘၣ်, အိၣ်မူဒ်တၢ်မိၢ် အိၣ်မူအသးအသိးသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဘၣ်မနုၤဃိသတးလဲၣ်န့ၣ် တၢ်လဲၤထီၣ်လဲၤထီ ဒီးအဝဲသ့ၣ်တဖၣ်န့ၣ် အတၢ်ထံၣ်အတၢ်နၢ်ပၢၢ်သ့ၣ်တဖၣ်န့ၣ် ထီန့ၢ်ဒ်မိၢ်ပၢ်, တနီၤနီၤန့ၣ် မိၢ်ပၢ်မ့ၢ်တဲအီၤန့ၣ် အဝဲသ့ၣ်တဖၣ်က့ၤတဲက့ၤဝဲသ့ဒိၣ်မး, တၢ်ဆၢကတီၢ်ခဲအံၤန့ၣ် နဘၣ်အိၣ်မူဒ်အံၤ နဘၣ်မၤဒ်အံၤ အဝဲသ့ၣ်တဖၣ်န့ၣ် သ့န့ၢ်မိၢ်ပၢ်, ဒီးမိၢ်ပၢ်န့ၣ်မၤတၢ်မနုၤမးတဘၣ်လၢၤဘၣ်. ယသ့ၣ်နီၣ်က့ၤလၢတၢ်ဒိဖိတခါလီၤ. ဖိတဘျီန့ၣ် ဖိတဂၤန့ၣ် မိၢ်ပၢ်သိၣ်အီၤ တဲအီၤသိၣ်အီၤသီအီၤဘၣ်နီၤ, အဝဲဒၣ် တဒိကနၣ်ဝဲဒၣ် အမိၢ်အပၢ်အကလုၢ်ဘၣ်နီၤ, ဒီးအဝဲတဲဝဲဒၣ်ဒ်လဲၣ်န့ၣ်နီၤ တၢ်ဆၢကတီၢ်ခဲအံၤန့ၣ် နမ့ၢ်အိၣ်မူဒၣ်လီၤဒ်သိးလၢညါညါ, နမ့ၢ် ခီပညီန့ၣ် နမ့ၢ်အိၣ်မူဒၣ်တၢ်အိၣ်မူအလီၢ်လံၤဘၣ်နီၤ, တၢ်ဒ်န့ၣ်န့ၣ် နဒိၣ်ထီၣ်ထီထီၣ်တသ့ဘၣ်ဒီး အဝဲဒၣ်မၤဖဲ အခီပညီန့ၣ် ဒ်န့ဆၢၣ် ဒ်တၢ်လဲၤထီၣ်လဲၤထီအသိးန့ၣ် အဝဲလူၤထွဲဝဲမၤထွဲဝဲဒၣ်, ဒီးအတၢ်လူၤထွဲန့ၣ် ကမၣ်န့ၢ်အီၤ, ကမၣ်န့ၢ်အီၤအဃိသတးန့ၣ် လၢခံန့ၣ် အဝဲထံၣ်ဘၣ် တၢ်ကီတၢ်ခဲလီၤ. အံၤဝဲပာ်ဖျါထီၣ်ဝဲဒၣ်လၢ နီၢ်ခိအတၢ်အိၣ်မူဘၣ်နီၤ, နီၢ်ခိအတၢ်အိၣ်မူတၢ်လၢတမၤမုာ်မိၢ်ပၢ်အသးသ့ၣ်တဖၣ် အိၣ်ဝဲဒၣ်အါမးလၢမုၢ်မဆါတနံၤညါန့ၣ်လီၤ. ပကက့ၤကွၢ်က့ၤလၢသူၣ်လၢသးစ့ၢ်ကီး လၢနီၢ်သး ပဝဲဒၣ်လၢအမ့ၢ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ် ပအဲၣ်ဒိးလၢပဖိကအိၣ်မူဒီးမၤမုာ်ပသးလီၤ. ဘၣ်ဆၣ်သနာ်က့ဒီး အခဲအံၤပဝဲလၢစူၢ်က့ၤနာ်က့ၤကစၢ်ယွၤကိးဂၤဒဲးစ့ၢ်ကီးန့ၣ် ပကသံကွၢ်လီၤက့ၤပသးလီၤ. မ့ၢ်တၢ်အိၣ်မူ ယအၢၣ်လီၤယွၤအတၢ်ဘၣ်သး အိၣ်ဂီၤကစီဒီဧါ, ဒီးယမၤဒ်ကစၢ်ယွၤအတၢ်ဘၣ်သး အိၣ်ကီကစီဒီဧါ, မ့ၢ်နီၤ တၢ်လၢအမၤမုာ်ကစၢ်ယွၤအသးန့ၣ် အိၣ်ကီကစီဒီဧါ, မ့ၢ်တၢ်လၢပကြၢးသံကွၢ်လီၤက့ၤပသးန့ၣ်လီၤ. ဒီးတၢ်လၢအမၤမုာ်ကစၢ်ယွၤအသးန့ၣ် အိၣ်ဝဲဒၣ်အါမးလၢတၢ်ဂ့ၢ်သ့ၣ်တဖၣ်အဖီခိၣ်လီၤ. တၢ်ဒိကနၣ်ကစၢ်ယွၤအကလုၢ်ကထါ, ကစၢ်ယွၤအတၢ်နဲၣ်ပှၤကျဲ မ့ၢ်တၢ်လၢအမၤမုာ်ကစၢ်ယွၤအသးန့ၣ် ပတဲအီၤသ့, ဒီးဒ်ကစၢ်ယွၤမၢပှၤအသိး, ကစၢ်ယွၤတဲပှၤအသိး ပမ့ၢ်မၤထွဲအီၤစ့ၢ်ကီးန့ၣ် ပတဲလၢမ့ၢ်တၢ်အိၣ်မူလၢအမၤမုာ်ကစၢ်ယွၤအသးန့ၣ် ပတဲအီၤသ့စ့ၢ်ကီးန့ၣ်လီၤ. ပကထံၣ်ဘၣ်ကစၢ်ခရံာ်အနီၢ်ကစၢ်ဒၣ်ဝဲနီၤ, အဝဲဟဲလီၤဆူဟီၣ်ခိၣ်ချၢန့ၣ် တမ့ၢ်အနီၢ်ကစၢ်ဒၣ်ဝဲဟဲလီၤဘၣ်. မ့မ့ၢ်တခီ မ့ၢ်အပၢ်အတၢ်ကတဲာ်ကတီၤလၢအဝဲဒၣ်အဂီၢ်လၢကဘၣ်ဟဲလီၤဒီး အုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးပကထူၣ်ဖျဲးထီၣ်ကွံာ်လၢတၢ်ဒဲးဘး, ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲဘၣ်ဟဲလီၤဝဲ, ဒီးအဝဲဘၣ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်လၢအကဘၣ်မၤဝဲသ့ၣ်တဖၣ်န့ၣ် တဆီဘၣ်တဆီန့ၣ် အဝဲမၤဝဲဒၣ်တုၤအကတၢၢ်, မၤဝဲအမူအဒါန့ၣ်လၢလၢပှဲၤပှဲၤဒ်အပၢ်တၢ်ဘၣ်သးအသိး, ဒီးတုၤလၢအတၢ်အိၣ်မူလၢအတၢ်ထီၣ်လၢ သ့ၣ်ဖျၢၣ်ထူၣ်စုညါအလိၤတစုန့ၣ်လီၤ. အဃိသတးန့ၣ်ဒီး ပကမၤလိသကိး တၢ်အိၣ်မူလၢအမၤမုာ်ယွၤအသး မ့ၢ်တၢ်ဒ်လဲၣ်န့ၣ် တၢ်တၢတဘီန့ၣ်နီၤ တၢ်အိၣ်မူလၢအၢၣ်လီၤကစၢ်ယွၤအတၢ်ဘၣ်သးန့ၣ် မ့ၢ်တၢ်အိၣ်မူလၢအမၤမုာ်ယွၤအသးန့ၣ်လီၤ. တၢ်ဝဲအံၤပတဲအီၤညီလီၤဘၣ်ဆၣ် တဘျီဘျီန့ၣ် ပဘၣ်မၤထွဲအီၤန့ၣ်ကီဒိၣ်မးလီၤ. တဘျီဘျီပတၢ်အိၣ်မူတၢ်လဲၤခီဖျိန့ၣ်နီၤ တၢ်လၢအဟဲဘၣ်ပှၤသ့ၣ်တဖၣ်န့ၣ် တဘျီဘျီပအၢၣ်လီၤယွၤအတၢ်ဘၣ်သးတကဲဘၣ်နီၤ ပအဲၣ်ဒိးကဒူးကဒ့ၣ်တၢ် တၢ်ဒ်န့ၣ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်နီၤ ဒ်သိးမ့ၢ်ကထါစံးထီၣ်ပတြၢၤ 40 ဆၢဖိ 8 န့ၣ် ဘၣ်ယသးလၢယကမၤဖဲဒၣ်နသးလီၤ. ပအဲၣ်ဒိးဒုး ပအဲၣ်ဒိးမၤဖဲဒၣ်ကစၢ်ယွၤအသးဘၣ်ဆၣ်သနာ်က့ဒီး တဘျီတခီၣ်န့ၣ်နီၤ ပအၢၣ်လီၤလၢပတၢ်ဂံၢ်စၢ်ဘါစၢ်အိၣ် ပအၢၣ်လီၤကစၢ်ယွၤအတၢ်ဘၣ်သး ခဲလၢာ်ခဲဆ့န့ၣ် တဘျီတခီၣ်န့ၣ် တတုၤထီၣ်ဘၣ်ဝဲဒၣ်ဘၣ်န့ၣ်လီၤ. ဒီးဖဲမ့ၢ်က လူၤကၣ်အဆၢဒိၣ် 1 အဆၢဖိ 38 စ့ၢ်ကီးဒ်န့ၣ်လီၤ. နီၢ်မၤရံစံးဝဲဒၣ် ကွၢ်ကွၢ် ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. အဝဲအၢၣ်လီၤဝဲဒၣ်ကစၢ်ယွၤအတၢ်ဘၣ်သး ဒီးအဝဲနၢ်ပၢၢ်ဝဲဒၣ်လၢကစၢ်ယွၤန့ၣ်အိၣ်ဒီးအတၢ်တိာ်ပာ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် လၢကဟဲလီၤဒီးအုၣ်က့ၤခီၣ်က့ၤတၢ်အဂီၢ်, ဒီးယွၤကမၤလၢထီၣ်ပှဲၤထီၣ်ဝဲဒၣ်ယွၤအတၢ်တိာ်ပာ်, ဒီးအဝဲတၢ်အၢၣ်လီၤယွၤအတၢ်ဘၣ်သး, ဒီးလၢသးစီဆှံစိကမီၤဒ်ယွၤအကလုၢ်အသိးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢလံာ်စီဆှံပူၤ ပကဟံးန့ၢ်က့ၤတၢ်မၤလိလၢအမ့ၢ်ဝဲဒၣ်စီၤယိၤသးအတၢ်အိၣ်မူန့ၣ်လီၤ. ဖဲ1 မိၤၡ့ အဆၢဒိၣ် 48 အဆၢဖိ 5 န့ၣ်, ဒီးခဲကနံၣ်အံၤ သုသုတသးအုးတဂ့ၤ, ဒီးသုသုတသးထီၣ်လီၤသုသးလၢသုဆါကွံာ်ယၤဖဲအံၤအဃိတဂ့ၤ. အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါ ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. စီၤယိၤသးအတၢ်အိၣ်မူ ပမၤလိဘၣ် ပဖးဘၣ် ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့ မ့ၢ်တၢ်အိၣ်မူတခါလၢပသးပ့ၤနီၣ်အီၤတသ့ဘၣ်, ဒီးမ့ၢ်တၢ်အိၣ်မူလၢအလီၤကွၢ်လိ ဒီးလၢပကြၢးဟံးန့ၢ်တၢ်မၤလိထီဘိန့ၣ်လီၤ. အဝဲတၢ်အိၣ်မူန့ၣ် အၢၣ်လီၤဝဲဒၣ်ကစၢ်ယွၤအတၢ်ဘၣ်သးခီဖျိ အတၢ်အဒီပုၢ်ဝဲၢ်သ့ၣ်တဖၣ် အတၢ်သူၣ်က့ၣ်သးကါအီၤ တၢ်ဆါလီၤပှံၤအီၤ, ဘၣ်လဲၤအိၣ်လၢပှၤထံပှၤကီၢ် ဒီးဘၣ်လဲၤကဲကုၢ်, ဒီးလဲၤအိၣ်ဝဲစ့ၢ်ကီးလၢ ပဒိၣ်စီၤပၤတံဖၣ်စ့ၢ်ကီး ဘၣ်ကဒီးတၢ်လ့ပစီ, ဒီးဝံၤတဘၣ်တၢ်လ့ပစီတကးဘၣ် အဝဲဘၣ်လဲၤလီၤဆူဃိာ်ပူၤ, လၢခံန့ၣ် အဝဲကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤ, ဒီးတကးဘၣ်ပကထံၣ်ဘၣ်လၢတၢ်သၣ်ဝံၤလီၤဒိအဆၢကတီၢ်န့ၣ် အဝဲဒၣ်မၤပူၤဖျဲးဘၣ်ဝဲဒၣ်အပၢ်ပှၤဟံၣ်ဖိဃီဖိသ့ၣ်တဖၣ်ဒီး ပှၤဂုၤပှၤဂၤခဲလၢာ်, လုၢ်အီၣ်လုၢ်အီဝဲသ့ၣ်တဖၣ်အမဲာ်ညါန့ၣ် ဟ့ၣ်ဝဲလၢတၢ်အိၣ်တၢ်ဆိးအလီၢ်ကျဲဒၣ်လဲာ်န့ၣ်လီၤ. အဝဲတပာ်ဖျါထီၣ်အတၢ်သူၣ်က့ၣ်သးကါဆူအဒီပုၢ်ဝဲၢ်ဒီး အမဲာ်ညါန့ၣ် အဝဲကတိၤဟ့ၣ်ဂံၢ်ဟ့ၣ်ဘါဝဲ ကဟုကယာ်ဝဲဂ့ၤဂ့ၤကလဲာ်, အဝဲတစၢဃာ်အဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်ဘၣ်, တဟ့ၣ်ကၣ်ဆၢတၢ်အၢဆူတၢ်အၢဘၣ်, မ့မ့ၢ်တခီန့ၣ် ဟ့ၣ်ကၣ်ဝဲဒၣ်တၢ်အၢဆူတၢ်ဂ့ၤ, မ့ၢ်တၢ်လၢအဝဲအၢၣ်လီၤဝဲဒၣ်ကစၢ်ယွၤအတၢ်ဘၣ်သးန့ၣ်လီၤ. အဃိသတးပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူအံၤန့ၣ် တၢ်လဲၤခီဖျိအံၤတဘီၣ်ဘၣ်. ပဖးလၢလံာ်အီၤန့ၣ် လီၤဂာ်ဒ်သိးလံာ်ကွဲးဒီးဟဲဒၣ်ရဲၣ်ရဲၣ်လီၤဘၣ်ဆၣ် နမ့ၢ်လဲၤခီဖျိဘၣ်အနီၢ်ကီၢ်န့ၣ် နကအိၣ်ဒီးတၢ်ကအုကစွါထဲလဲၣ်, နကသးဒိၣ်တၢ်ထဲလဲၣ်, ဘၣ်ဆၣ်သနာ်က့ဒီးစီၤယိၤသးဖိန့ၣ် အဝဲဒၣ် တပာ်တၢ်ကမၣ်လၢဒီပုၢ်ဝဲၢ်သ့ၣ်တဖၣ်အလိၤဘၣ်. မ့မ့ၢ်အဝဲအၢၣ်လီၤဝဲဒၣ်ယွၤအတၢ်ဘၣ်သး လၢအဝဲတုၤဝဲဆူတၢ်လီၢ်လၢအတုၤဝဲဒၣ် ကစၢ်ယွၤမၤတၢ်လၢသးဂီၤခဲလၢာ်လီၤ. အဝဲအံၤမ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. လူၤကၣ် 22 အဆၢဖိ 42 န့ၣ် ခရံာ်စံးဝဲဒၣ် ပၢ်ဧၢ, မ့ၢ်ဘၣ်နသးဒီးတၢ်လၢလီခီအံၤ မ်လဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးဒၣ်ယဲတမ့ၢ်ဘၣ်, မ့မ့ၢ်ဖဲဒၣ်နသးတက့ၢ်. ပကထံၣ်ဘၣ်တၢ်လၢလီခီလၢကစၢ်ခရံာ်ဘၣ်အီဝဲန့ၣ် မ့ၢ်တၢ်လၢအခးဒိၣ်မးလီၤ. ဘၣ်ဆၣ်အဝဲအီဝဲဒၣ်လီၤ. အဝဲအီဝဲဒၣ်လီၤ. လဲၤခီဖျိဝဲဒၣ် လၢတၢ်ကစုဒုအပူၤန့ၣ်လီၤ. မ့ၢ်တၢ်ပာ်ဖျါထီၣ်ဝဲဒၣ်တၢ်အၢၣ်လီၤတၢ်ဘၣ်ကစၢ်ယွၤအသး, ဒီးဟ့ၣ်လီၤအတၢ်အိၣ်မူလၢာ်လၢာ်ဆ့ဆ့ဆူကစၢ်ယွၤအစုပူၤ, မ့ၢ်တၢ်အိၣ်မူလၢအမၤမုာ်ကစၢ်ယွၤအသးဒိၣ်မးန့ၣ်လီၤ. အဃိသတးပဝဲနၤယၤလၢမုၢ်မဆါတနံၤညါအံၤန့ၣ် ပတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်လီခီတခါလၢအခးဝဲဒၣ်ဒိၣ်မးလီၤ. တဘျီ ပှၤတနီၤနီၤဒုးအတၢ်အိၣ်မူ အလီခီန့ၣ်ကခးဒိၣ်မး, တုၤဒၣ်လဲာ်ကအဲၣ်ဒိးစူးကွံာ်ဝဲဒၣ်လီၤ. တသးလီဝဲဒၣ်ဘၣ်, ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ပတၢ်အိၣ်မူတၢ်လဲၤခီဖျိ မ့ၢ်အိၣ်သးဒ်လဲၣ်သနာ်က့ဒီး ပကအၢၣ်လီၤလၢအမ့ၢ်ဝဲဒၣ် ကစၢ်ယွၤအတၢ်ဘၣ်သး, ပကအၢၣ်လီၤလၢအမ့ၢ်ဒၣ်ကစၢ်ယွၤအတၢ်ဘၣ်သး, ပသုတအိၣ်ဒီးတၢ်ပာ်ဒ့ၣ်ပာ်ကမၣ်ဆူအံၤဆူန့ၣ်တဂ့ၤန့ၣ် မ့ၢ်တၢ်လၢ ပဒုးသ့ၣ်နီၣ်ထီၣ်က့ၤလိာ်ပသးလီၤ. ပကအၢၣ်လီၤတၢ်ဘၣ်ယွၤအသးဒီးဟ့ၣ်လီၤပတၢ်အိၣ်မူလၢာ်လၢာ်ဆ့ဆ့ဆူကစၢ်ယွၤအစုပူၤတက့ၢ်. အဝဲဒၣ်မၤတၢ်သ့ဒိၣ်န့ၢ်ပဝဲဒၣ်သ့ၣ်တဖၣ်န့ၣ်တက့ၢ်ဒီး တၢ်ခဲလၢာ်န့ၣ်အိၣ်ဒၣ်လၢအစုပူၤန့ၣ်လီၤ. ဒီးတၢ်အဒိဖိအိၣ်ဝဲဒၣ်တခါန့ၣ်လီၤ. တဘျီန့ၣ်ဒီး အန့ၣ် ကီၤလၤဝါမုၣ်အိၣ်ဝဲဒၣ်တဂၤန့ၣ်လီၤ. အဝဲဒၣ်မ့ၢ်ပှၤတဂၤလၢအဲၣ်ထူအဲၣ်ယွၤ, ဘၣ်ဆၣ်သနာ်က့ အဝဲအိၣ်ဝဲဒၣ်ဒီးအဝၤတဂၤ, အဝဲန့ၢ်ဝဲအဝၤဒီးအဖိအိၣ်ဝဲဒၣ်ခံဂၤန့ၣ်လီၤ. တၢ်စံးဝဲဒၣ် အဝဲအိၣ်စ့ၢ် စ့ၢ်ကီးဒီးအမိၢ်အပၢ်သ့ၣ်တဖၣ်န့ၣ်လီၤ. လၢခံန့ၣ်ဒီး တၢ်စံးဝဲဒၣ်လၢ တၢ်တပာ်သူၣ်ပာ်သးအပူၤန့ၣ် အမိၢ်ပၢ်သ့ၣ်တဖၣ်စူးကွံာ်သး, ဒီးလၢခံန့ၣ် အဖိခံဂၤစ့ၢ်ကီးစူးကွံာ်အသးန့ၣ်လီၤ. အဝဲနီၢ်ကစၢ်ဒၣ်ဝဲဘၣ်လဲၤခီဖျိလီခီ, တၢ်တခါအံၤန့ၣ်ခးဒိၣ်မးလၢအဝဲအဂီၢ်, ဒီးတုၤဒၣ်လဲာ်န့ၣ် အဝဲဒၣ်တသးအိၣ်ကစၢ်ယွၤလၢၤဘၣ်. ဒီးဖဲန့ၣ်န့ၣ် ဘၣ်တနံၤန့ၣ် တၢ်စံးဝဲဒၣ်လၢ အဝဲဟံးထီၣ်ဖးဝဲဒၣ်လံာ်စီဆှံ, ဒီးအဝဲဖးဝဲလံာ်စီဆှံဒီး အဝဲထံၣ်ဝဲဒၣ်တၢ်လံာ်စီဆှံဖိတတီၤလၢစံးဝဲဒၣ်တၢ်မနုၤလဲၣ်န့ၣ် ခဲမုၢ်ဆါအံၤနကအိၣ်ဒီးယၤလၢပၤရၤဒံစူၤလီၤ. ဒီးဖဲန့ၣ်န့ၣ် တၢ်စံးဝဲဒၣ်လၢမုၢ်နၤအဆၢကတီၢ်န့ၣ် အဝဲမံမီၢ်တၢ်, အဝဲမံမီၢ်ဝဲဒၣ်လၢအဝဲက့ၤတုၤဆူပၤရၤဒံစူၤလီၤ. ဒီးဖဲန့ၣ်န့ၣ် အဝဲလဲၤတုၤဆူပၤရၤဒံစူၤတဘျီဃီန့ၣ်ဒီး အဝဲဟးကွၢ်ဃုဝဲဒၣ်အဝၤ, ဒီးဖဲန့ၣ်န့ၣ် အဝဲထံၣ်ဝဲအဝၤဒီး အဝဲသးခုပသ့ၣ်လီၤ. အါ ပကထံၣ်လိာ်က့ၤပသး, ဖဲန့ၣ်အဝၤန့ၣ်တကနၣ်ဃုာ်အီၤဘၣ်. အဝၤတဲအီၤ ဘၣ်မနုၤအဃိသတးနဟဲဃုယၤလဲၣ်, နဟဲဆူယအိၣ်တၢ်ဂ့ၢ်မနုၤမးတအိၣ်ဘၣ်. အဝၤတကနၣ်ဃုာ်အီၤဘၣ်. ဒီးဖဲန့ၣ် အဝဲတသးမံဒံးဘၣ်, အဝဲဟးကွၢ်ဃုကဒီးအမိၢ်အပၢ်, ဒီးကွၢ်ဃုအမိၢ်အပၢ်ကဒီး အဝဲထံၣ်ဝဲဒီးအသးခုဝဲဒၣ်, ဒီးအမိၢ်အပၢ်န့ၣ်တကနၣ်ဃုာ်အီၤဘၣ်. မိၢ်ပၢ်တဲအီၤ ယတကွၢ်လၢ်နကျဲဒံးဘၣ်. ဖဲန့ၣ်အဝဲအသးဟးဂီၤဝဲဒၣ်, ဒီးအသးတမံကဒီးဘၣ်. အဝဲဟးဃုကဒီးအဖိ, ဟးဃုဝဲဒၣ်အဖိဒီးထံၣ်ဝဲအဖိလိာ်ကွဲလၢတၢ်ကပၤန့ၣ်ဒီး အဝဲသူၣ်ခုသးခုဝဲလဲၤဆူအဖိ, ဘၣ်ဆၣ်အဖိန့ၣ်တကနၣ်ဃုာ်အီၤဘၣ်. အဖိလိာ်ကွဲဝဲဒၣ်အတၢ်လီၤ. ဖဲတဘျီန့ၣ် အဝဲဒၣ်အသးဟးဂီၤဝဲဒၣ်ဒီး အဝဲတဲဝဲဒၣ်ဒ်လဲၣ်, ဖဲပှၤဂၤတကနၣ်ဃုာ်လၢယၤအခါန့ၣ် ခရံာ်ကအဲၣ်ယၤ. ဖဲန့ၣ်န့ၣ် အဝဲလဲၤဃုဝဲဒၣ်ကစၢ်ခရံာ်န့ၣ်လီၤ. ဒီးဖဲအဝဲထံၣ်ဝဲဒၣ်ကစၢ်ခရံာ်န့ၣ် ကစၢ်ခရံာ်တဲအီၤ ဖိဧၢ, မတၤကမၤတၢ်လၢနဟီၣ်ခိၣ်အံၤတဂၤလဲၣ်. လၢနဂီၢ်လီၤန့ၣ် မတၤကမၤတၢ်လဲၣ်. ဖဲန့ၣ် အဝဲနၢ်ပၢၢ်က့ၤဝဲဒၣ် ကစၢ်ယွၤအတၢ်ဘၣ်သးမ့ၢ်တၢ်ဒ်လဲၣ် လၢအဝဲကဘၣ်အိၣ်မူတ့ၢ်လၢဟီၣ်ခိၣ်အံၤ, တၢ်လၢအကဘၣ်မၤဝံၤဝဲန့ၣ်အိၣ်တ့ၢ်ဒံးအဃိသတးဒီး အဝဲနၢ်ပၢၢ်က့ၤဝဲဒၣ် တၢ်ဂ့ၢ်သ့ၣ်တဖၣ်အံၤခဲလၢာ်န့ၣ်လီၤ. အဃိသတးတဘျီဘျီပတၢ်အိၣ်မူန့ၣ် ပအဲၣ်ဒိးဆၢတဲာ်ဒၣ်ပကစၢ်ပတၢ်လီၤ. ပတၢ်လဲၤခီဖျိသ့ၣ်တဖၣ်န့ၣ် ပတအဲၣ်ဒိးဃုနၢ်ပၢၢ်ကစၢ်ယွၤအတၢ်ဘၣ်သးဘၣ်. ပအဲၣ်ဒိးဆၢတဲာ်ဒၣ်ပကစၢ်ပတၢ်လီၤ. ပဆၢတဲာ်အီၤတသ့ဘၣ်. တၢ်ခဲလၢာ်န့ၣ် တၢ်လၢယအဲၣ်ဒိးတဲန့ၣ် ပအိၣ်လၢကစၢ်ယွၤအစုပူၤလီၤ. ပမ့ၢ်လဲၤခီဖျိဘၣ်ပလီခီသ့ၣ်တဖၣ် မ့ၢ်ခးဝဲထဲလဲၣ်ဒ်လဲၣ်ဂ့ၤသနာ်က့ဒီး ပမၤတသ့ဘၣ်. ပကဆၢတဲာ် ဒီးမၤကတၢၢ်ပတၢ်အိၣ်မူဒၣ်ပဝဲန့ၣ်တသ့ဘၣ်. ပအိၣ်လၢကစၢ်ယွၤအစုပူၤဒ်ကစၢ်ခရံာ်စံးဝဲ စံးဘၣ်ပှၤအသိးန့ၣ်လီၤ. ဒီးတၢ်ခံဘီတဘီန့ၣ် တၢ်အိၣ်မူလၢအဂၢ်လီၤအသးလၢကစၢ်ယွၤအမဲာ်ညါန့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးလီၤ. တၢ်အိၣ်မူလၢအဂၢ်လီၤအသးလၢယွၤအမဲာ်ညါ မ့ၢ်တၢ်လၢအမၤမုာ်ယွၤအသးန့ၣ်လီၤ. 1 ၡမူၤအ့လး အဆၢဒိၣ် 1 အဆၢဖိ 12 န့ၣ် မ့မ့ၢ်ယဂၢ်လီၤယသးလၢယွၤအမဲာ်ညါလီၤ. အဝဲအံၤမ့ၢ်ဝဲဒၣ်နီၢ်ဃၤနၤအတၢ်ကတိၤ, နီၢ်ဃၤနၤအတၢ်စံးဆၢဝဲဒၣ်ဝံအ့လံယၤန့ၣ်လီၤ. ပထံၣ်ဘၣ်လၢနီၢ်ဃၤနၤန့ၣ် အဝဲဒၣ် ဖဲလၢအဖိတအိၣ်ဆၢကတီၢ်ဘၣ်တၢ်ဒုၣ်ဒွဲၣ်စံးအၢ ဘၣ်လဲၤခီဖျိဝဲဒၣ် တၢ်လၢအခးဒိၣ်မးဝဲလၢအဝဲအဂီၢ်န့ၣ် အဝဲဘါထုကဖၣ်ဝဲဒၣ် တုၤဒၣ်လဲာ်အကလုၢ်န့ၣ်တသီၣ်လၢၤဘၣ် ဝးထဲအပျ့ၤန့ၣ်လီၤ. ဒီးဖဲန့ၣ်ဝံန့ၣ်ဆိကမိၣ်ဒၣ်လၢအီမူၤအသး, ဒီးအဝဲလဲၤဘါထုကဖၣ်တၢ် အနီၢ်ကီၢ်န့ၣ်တမ့ၢ်ဘၣ်, အဝဲလဲၤဘါထုကဖၣ်တၢ်လၢတၢ်လုၢ်ဟံၣ်ပူၤန့ၣ် တနံၤဘၣ်တနံၤ တနံၤဘၣ်တနံၤဘၣ်ဆၣ် တဒိးန့ၢ်ဘၣ်တၢ်စံးဆၢဘၣ်. အဘၣ်ဆၣ်အဝဲန့ၣ် အသးတဟးဂီၤလၢယွၤအပူၤဘၣ်. အဝဲဃ့တၢ်သပှၢ်ပှၢ်လၢကစၢ်ယွၤ လၢတၢ်ဆီၣ်လီၤသး လၢတၢ်မဲာ်ထံမဲာ်နိ လၢတၢ်နာ်န့ၢ်ကစၢ်ယွၤ, ဒီးအဝဲစံးဝဲဒၣ် ယမ့ၢ်ပိာ်မုၣ်လၢအသးတမုာ်တဂၤလီၤ. ယွၤသ့ၣ်နီၣ်အတၢ်နးတၢ်ဖှီၣ်ဒီးဟ့ၣ်လီၤအီၤလၢအသးအတၢ်ဃ့န့ၣ်လီၤ. ပကထံၣ်ဘၣ်ဝဲဒၣ် မိၢ်နီၢ်ဃၤနၤ အဝဲမ့ၢ်ပှၤတဂၤလၢအဂၢ်လီၤအသးလၢကစၢ်ယွၤအမဲာ်ညါ တုၤလီၤတီၤလီၤ, အဝဲဒၣ်ဂၢ်လီၤအသးသပှၢ်ပှၢ်, ဒီးအတၢ်အိၣ်အတၢ်ဂၢ်လီၤအသးအံၤန့ၣ် တုၤလီၤထီၣ်ဘးဆူကစၢ်ယွၤအအိၣ်, ဒီးကစၢ်ယွၤဒိကနၣ်အတၢ်ထုကဖၣ်ဒီးစံးဆၢအီၤန့ၣ်လီၤ. အဃိသတးန့ၣ်ဒီး တဘျီဘျီပဝဲပတၢ်အိၣ်မူပူၤ ဘၣ်သ့ၣ်သ့ၣ်ပှၤတနီၤနီၤဒုးကဂၢ်လီၤအသးလၢကစၢ်ယွၤအမဲာ်ညါ တုၤလီၤတီၤလီၤလီၤ. ဘၣ်ဆၣ်တဘျီဘျီန့ၣ် ပှၤတနီၤနီၤဒုးကဂၢ်လီၤအသးလၢကစၢ်ယွၤအမဲာ်ညါ ကမ့ၢ်ဒၣ်တၢ်ဆၢကတီၢ်လၢအစှၤဝဲ မ့မ့ၢ်တခီန့ၣ် တဘျီဘျီဖဲပလိၣ်ဘၣ်တၢ်အခါမးဒီး ပဆီၣ်လီၤပသး ပဂၢ်လီၤပသးလၢယွၤအမဲာ်ညါ ဒ်န့ၣ်သ့ၣ်သ့ၣ်ကအိၣ်ဝဲ ဘၣ်ဆၣ်မ်အသုတမ့ၢ်တၢ်ဒ်န့ၣ်တဂ့ၤနီၤ. ပတၢ်ဂၢ်လီၤပသးလၢကစၢ်ယွၤအမဲာ်ညါန့ၣ် ကဘၣ်မ့ၢ်ဝဲတၢ်ကိးဆၢကိးကတီၢ်ဒဲး လၢတၢ်ကတိၤတၢ်ဒီးကစၢ်ယွၤန့ၣ်လီၤ. နီၢ်အ့စတၢ်အဆၢဒိၣ် 4 ဆၢဖိ 15, 16 န့ၣ် ပမ့ၢ်ဖးအီၤခံဆၢစုလၢ ဒီးဖဲလၢအကတၢၢ်ဖိန့ၣ်တဲဝဲဒၣ် ယဲစ့ၢ်ကီးဒီးယဖိသၣ်ပိာ်မုၣ်တဖၣ် ပကဒုးတၢ်အီၣ်ဒ်န့ၣ်လီၤ. ပကထံၣ်ဘၣ်နီၢ်အ့စတၢ်အတၢ်အိၣ်မူဘၣ်လဲၤခီဖျိတၢ်နးဒိၣ်မးန့ၣ်လီၤ. အပှၤကလုာ်ကထံၣ်ဘၣ်တၢ်ကီတၢ်ခဲတၢ်မၤအၢမၤနးန့ၣ် အဝဲတူၢ်ဝဲတကဲဘၣ်. အဝဲတူၢ်ဝဲတကဲဘၣ်. အဝဲမ့ၢ်ပှၤလၢအဲၣ်ပှၤကလုာ်, မ့ၢ်ပှၤလၢအတီဒီးပှၤကလုာ်, ဟ့ၣ်လီၤသးလၢပှၤကလုာ်အဂီၢ်, ဟ့ၣ်လီၤအသးသမူ, ဒီးတကးဘၣ် အဝဲဒၣ်လၢတၢ်ကွၢ်ဆၢၣ်မဲာ်တဘျီညါအံၤန့ၣ် ပှၤကဟဲမၤအၢမၤနးအပှၤကလုာ်န့ၣ် အဝဲတူၢ်တကဲဘၣ်, အဝဲဂဲၤဆၢထၢၣ်လီၤ. အဝဲမ့ၢ်ပိာ်မုၣ်တဂၤသနာ်က့ဒီး အိၣ်ဒီးတၢ် တၢ်ဂံၢ်ဆူၣ်ဘၣ်ဆူၣ်လၢကစၢ်ယွၤအပူၤ, အဝဲဂဲၤဆၢထၢၣ်ဝဲဒီး အဝဲနာ်ဝဲလၢအပှၤကလုာ်သ့ၣ်တဖၣ်ခဲလၢာ်န့ၣ်ဒီး မ့ၢ်ပီၢ်ယၢ်လီၤက့ၤအသး, ဒီးမ့ၢ်ဆီၣ်လီၤအသးလၢကစၢ်ယွၤအမဲာ်ညါန့ၣ်ဒီး မ့ၢ်ဃ့ကညးကစၢ်ယွၤသပှၢ်ပှၢ်ဒီး မ့ၢ်နာ်လၢကစၢ်ယွၤမၤစၢၤအဝဲသ့ၣ်သ့န့ၣ် သပှၢ်ကတၢၢ်န့ၣ် အဝဲသ့ၣ်ကပူၤဖျဲးလၢကလုာ်ဂၤအံၤအတၢ်ကူၣ်အၢကူၣ်သီ, ဒ်သိးအပှၤကလုာ်ကပူၤဖျဲးအဂီၢ်န့ၣ် နီၢ်အ့စတၢ်ဝဲန့ၣ် အဝဲတပျံၤတၢ်ဘၣ်, အဝဲနာ်ဝဲဒၣ်ဒ်န့ၣ်, ဒီးအဝဲတမဲာ်ဆှးစ့ၢ်ကီးဘၣ်, တဃၣ်ကွံာ်အသးဘၣ်, လၢတၢ်ကွၢ်ဆၢၣ်မဲာ်တဘျီအံၤန့ၣ် အဝဲဒၣ်လဲၤဝဲဆူညါတရူးလၢတၢ်ထုကဖၣ်န့ၣ်လီၤ. ဒ်အဝဲတဲဝဲဒၣ်အသိးလီၤ, လၢ 3 နံၤအတီၢ်ပူၤန့ၣ် အဝဲတအီၣ်တၢ်ဘၣ်, ဃုာ်ဒီးဖိဒံဖိသၣ်သ့ၣ်တဖၣ်ခဲလၢာ်ခဲဆ့ဝဲဒုၣ်တၢ်အီၣ်ဒီးဘါထုကဖၣ်, ဂၢ်လီၤအသးလၢကစၢ်ယွၤအမဲာ်ညါသပှၢ်ပှၢ်အဃိသတး တၢ်လၢအဃ့ဝဲန့ၣ်ဒိးန့ၢ်ဘၣ်ဝဲလီၤ. အပှၤကလုာ်ဒီကလုာ်ပူၤဖျဲးကွံာ်လၢတၢ်မၤအၢမၤနး တၢ်မၤဟးဂီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်နီၢ်အ့စတၢ် အတၢ်ဂၢ်လီၤအသးလၢကစၢ်ယွၤအမဲာ်ညါန့ၣ် တမ့ၢ်တၢ်ဆံးကိာ်ဖိဘၣ်, တမ့ၢ်စ့ၢ်ကီးတၢ်ကဖီကယုၢ်ဖိဘၣ်, မ့ၢ်တၢ်လၢသူၣ်လၢသးဒီဖျၢၣ် ဃုာ်ဒီးအပှၤကလုာ် အထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့ လၢတၢ်သးတဖျၢၣ်ဃီအဃိသတးဒီး ကစၢ်ယွၤဒိကနၣ်အတၢ်ထုကဖၣ်န့ၣ်လီၤ. ပဝဲမုၢ်မဆါတနံၤညါအံၤန့ၣ် ပကတဲလီၤ ဘၣ်မနုၤအဃိသတး ဘၣ်မနုၤကစၢ်ယွၤတစံးဆၢဒံးပတၢ်ထုကဖၣ်လဲၣ်. ဘၣ်ဆၣ်သနာ်က့ဒီး ဒ်ကစၢ်ယွၤအကလုၢ်ကထါစံးဝဲအသိး ယတၢ်ဆိကမိၣ်တမ့ၢ်သုတၢ်ဆိကမိၣ်, ယကျဲတမ့ၢ်သုကျဲဘၣ်အသိးန့ၣ်ဒီး ပတၢ်ဆိကမိၣ်ဒီးကစၢ်ယွၤတၢ်ဆိကမိၣ်န့ၣ် တဒ်သိးဘၣ်. ကစၢ်ယွၤန့ၣ် မၤတၢ်လၢအဆၢကတီၢ်ဒီးအဆၢကတီၢ်ဒၣ်ဝဲန့ၣ် ပကဘၣ်နၢ်ပၢၢ်အီၤ ဒီးပကဘၣ်အၢၣ်လီၤဝဲဒၣ် ကစၢ်ယွၤအတၢ်ကျဲသ့ၣ်တဖၣ်န့ၣ်လီၤ. မ်ပသုတလဲၤခီပတာ်ကွံာ်ယွၤအတၢ်ကျဲ, ယွၤအတၢ်တိာ်သ့ၣ်တဖၣ်န့ၣ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤ, ပသ့ၣ်ညါလၢကစၢ်ယွၤန့ၣ် သ့တၢ်လၢာ်ဒီးတၢ်သ့တၢ်လၢာ်လၢအဝဲဒၣ် အနီၢ်ကစၢ်ဒၣ်ဝဲ တၢ်လၢအကမၤဝဲသ့ၣ်တဖၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ပှၤစီဆှံ Augustine အမိၢ်န့ၣ် မ့ၢ်မိၢ်တဂၤလၢအဂၢ်လီၤအသးလၢကစၢ်ယွၤအမဲာ်ညါ, အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်သပှၢ်ပှၢ်အဃိန့ၣ်ဒီး ယွၤဒိကနၣ်မးလၢပှဲၤအတၢ်ဃ့ လၢဖိတဂၤလၢလူၤဘၣ်အသးမၤတၢ်အၢတၢ်သီလၢအဒိၣ်ဒိၣ်မုၢ်မုၢ်န့ၣ် ပကထံၣ်ဘၣ်လၢခံကတၢၢ်န့ၣ် ဖိဝဲန့ၣ်ကဲထီၣ်က့ၤဝဲဒၣ်ပှၤစီဆှံဒၣ်လဲာ်န့ၣ်လီၤ. အဝဲမ့ၢ်မိၢ်တဂၤလၢသန့ၤသးလၢကစၢ်ယွၤ, ဒီးမုၢ်လၢ်တၢ်လၢကစၢ်ယွၤလၢတၢ်ဆီၣ်လီၤသး လၢတၢ်ဂၢ်လီၤသးလၢတၢ်ထုကဖၣ်အံၤအဃိန့ၣ်ဒီး ဖိအံၤလဲလိာ်က့ၤအတၢ်အိၣ်မူ ဆူတၢ်စီတၢ်ဆှံ တၢ်အိၣ်မူလၢအဂ့ၤဝါန့ၣ်လီၤ. အဃိသတး သရၣ် ပှၤကူၣ်ဘၣ်ကူၣ်သ့တဂၤန့ၣ် ကွဲးဝဲဒၣ်တၢ်ကတိၤဖိတဘီ, တချုးလၢဘၣ်တၢ်ဘှီနၤ ဒီးဘၣ်တၢ်သိနၤဒံးဘၣ်ဒီး နကြၢးဘၣ်တၢ်ပှံၤနၤန့ၣ်လီၤ. တၢ်အိၣ်မူဂၢ်လီၤအသးလၢကစၢ်ယွၤအမဲာ်ညါ ပာ်ဖျါထီၣ်ပသးဒ်ကစၢ်ယွၤ ပာ်ဖျါထီၣ်ဝဲဒၣ်ဒ်အမ့ၢ် ကစၢ်ယွၤကဟံးန့ၢ်ဝဲဒၣ်တၢ်လီၢ်လၢပသးအပူၤ, ဒီးကပၢဆှၢဝဲဒၣ်ပသူၣ်ပသး, ဒီးကသူပှၤဘှီပှၤလၢအလၤကပီၤအဂီၢ်န့ၣ်လီၤ. ဒီးတၢ်သၢဘီတဘီကတၢၢ်န့ၣ် တၢ်အိၣ်မူမၤတၢ်မၤအဂ့ၤန့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးန့ၣ်လီၤ. တၢ်အိၣ်မူမၤတၢ်မၤအဂ့ၤ, မၤတၢ်မၤဂ့ၤဘၣ်နီၤ, တၢ်မၤဂ့ၤတၢ်န့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးန့ၣ်လီၤ. မးသဲအဆၢဒိၣ် 5 အဆၢဖိ 16 န့ၣ် သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤဒီး ကစံးထီၣ်ပတြၢၤသုပၢ်အိၣ်လၢမူခိၣ်တက့ၢ်. ပကထံၣ်ဘၣ်ဝဲဒၣ်မးကူးအဆၢဒိၣ် 14 အဆၢဖိ 1 တုၤလၢ 9 န့ၣ် အဝဲပာ်ဖျါထီၣ်ဝဲဒၣ်ပိာ်မုၣ်တဂၤ လၢအအိၣ်ဒီးသိနၢမူ, အဝဲဒၣ်အလူလီၤဝဲဒၣ်သိနၢမူတၢ်လုၢ်ဒိၣ်ပှ့ၤဒိၣ် လၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အခိၣ်အဖီခိၣ်, ဒီးဖဲမးကူးအဆၢဒိၣ် 14 ဆၢဖိ 6 န့ၣ်, ဒီးယ့ၣ်ၡူးစံးဝဲဒၣ် ပျဲအီၤတက့ၢ်. ဘၣ်မနုၤလၢသုမၤတံာ်တာ်အီၤလဲၣ်. မၤလံယၤလၢတၢ်မၤအဂ့ၤလံ. မ့ၢ်ပိာ်မုၣ်တဂၤ, အဝဲမ့ၢ်ပိာ်မုၣ်တဂၤလၢဟဲစိာ်ဝဲဒၣ်သိနၢမူလုၢ်ဒိၣ်ပှ့ၤဒိၣ်ဒီးလူလီၤဝဲလၢကစၢ်ယ့ၣ်ၡူးခရံာ်အဖီခိၣ်, အခိၣ်ဖီခိၣ်, ဒီးဖဲန့ၣ်န့ၣ် အပျဲၢ်အဘီၣ်အိၣ်ဝဲဒၣ်တနီၤလၢပာ်ဒ့ၣ်ပာ်ကမၣ်ဝဲဒၣ်ပိာ်မုၣ်တဂၤအံၤ လၢအမၤလၢာ်ဂီၤကလီဝဲဒၣ်အသိးန့ၣ်လီၤ. အဃိသတးတနံၤညါအံၤန့ၣ် ပမၤတၢ်ဂ့ၤန့ၣ် ပှၤလၢအကတိၤပှၤကအိၣ်ဝဲဒၣ်တဖု လၢကတဲပှၤဒ်အံၤဒ်နုၤဒ်ပိာ်မုၣ်တဂၤအံၤအသိး, ဘၣ်ဆၣ်သနာ်က့ဒီး တၢ်မၤဂ့ၤလၢအဝဲမၤဝဲန့ၣ် မ့ၢ်တၢ်လၢအဘၣ်ကစၢ်ယွၤအသး, မ့ၢ်တၢ်လၢအဘၣ်ကစၢ်ခရံာ်အသးဒိၣ်နီၢ်မးန့ၣ်လီၤ. အတၢ်မၤဂ့ၤဖိဝဲအံၤန့ၣ် ကစၢ်ခရံာ်တတြီဘၣ်. ပိာ်မုၣ်အံၤမၤဂ့ၤလံယၤလံ. မးကူးအဆၢဒိၣ် 14 ဆၢဖိ 8 န့ၣ် ပိာ်မုၣ်အံၤဖဲအမၤသ့ဒီးမၤလံဝဲလံ, ဟဲလူလီၤပာ်သိနၢမူအံၤလၢယနီၢ်ခိအလိၤ လၢယဘၣ်တၢ်ခူၣ်လီၤကွံာ်အဂီၢ်န့ၣ်လီၤ. ပသ့ၣ်ညါဘၣ်လၢပိာ်မုၣ်တဂၤအံၤန့ၣ် အဝဲမ့ၢ်ပိာ်မုၣ်လၢဒိကနၣ်ကစၢ်ခရံာ်အတၢ်စံၣ်တဲၤတဲလီၤ, မၤလိဘၣ်ကစၢ်ယွၤအကလုၢ်ကထါ, ဒီးဆိကမိၣ်ဝဲလၢအဂ့ၤအဃိန့ၣ်ဒီး အဝဲနၢ်ပၢၢ်ဝဲဒီး နၢ်ပၢၢ်ဆိဝဲဒၣ်လၢကစၢ်ခရံာ်န့ၣ် တအိၣ်ဒီးပှၤဟီၣ်ခိၣ်ဖိတဘိယူၢ်ဃီဘၣ်, တအိၣ်ဒီးပှၤဟီၣ်ခိၣ်ဖိတဖၣ်လၢနီၢ်ခိန့ၣ်ယံာ်ယံာ်ဘၣ်, ဒီးတချုးလၢကစၢ်ခရံာ်ကဟ့ၣ်လီၤအသးန့ၣ် အဝဲကတိၤဆိပာ်စၢၤဝဲဒၣ် အတၢ်တူၢ်တၢ်အဂ့ၢ်မ့ၢ်ဂ့ၤ, တၢ်သံအဂ့ၢ်မ့ၢ်ဂ့ၤ, အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်မ့ၢ်ဂ့ၤ, ဘၣ်ဆၣ်ဒီးပကထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ်တနီၤနီၤန့ၣ် ပိာ်ကစၢ်ခရံာ်အခံဘၣ်ဆၣ်ဒၣ်လဲာ် တနၢ်ပၢၢ်ဝဲဒၣ်ကစၢ်ခရံာ်အတၢ်ကတိၤဘၣ်န့ၣ်လီၤ. မ့မ့ၢ် မ့ၢ်ပိာ်မုၣ်ဝဲအံၤန့ၣ် လၢတၢ်အဲၣ်ဘၣ်ကစၢ်ယွၤဒီးတၢ်ဒိကနၣ်ကစၢ်ယွၤအကလုၢ်လီၤတံၢ်လီၤဆဲးအဃိသတးန့ၣ် အဝဲပာ်ဖှိၣ်ဝဲဒၣ်အတၢ်လုၢ်ဒိၣ်ပှ့ၤဒိၣ် လၢအိၣ်ဒီးအီၤ လၢမ့ၢ်ဝဲဒၣ်ပှ့ၤဝဲဒၣ်သိနၢမူနၤဒါ နီၢ်နီၢ် ဒီးလဲၤဝဲဆူကစၢ်ခရံာ်အအိၣ်ဒီးဂၢ်လီၤဝဲဆူကစၢ်အဖီခိၣ်န့ၣ်လီၤ. အဝဲအံၤမ့ၢ်တၢ်ပာ်ဖျါထီၣ်ဝဲဒၣ်တၢ်မၤလၤကပီၤကစၢ်ခရံာ် ဒ်တၢ်လုၢ်ထီၣ်တၢ်ဆူယွၤအသိး, ပိာ်မုၣ်အတၢ်မၤဂ့ၤတမံၤအံၤ မ့ၢ်တၢ်လၢအမၤမုာ်ယွၤအသးဒိၣ်နီၢ်မးန့ၣ်လီၤ. မၢ်ကူး 14 ဆၢဖိ 9 န့ၣ် ဖဲဒၣ်တၢ်သးခုကစီၣ်အံၤဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါဒီး တၢ်လၢပိာ်မုၣ် မၤတၢ်တမံၤအံၤ ကဘၣ်တၢ်စံၣ်ဃဲၤစ့ၢ်ကီးအီၤလၢတၢ်သ့ၣ်နီၣ်ထီၣ်က့ၤအဂီၢ်န့ၣ်လီၤ. အဃိသတးန့ၣ်ဒီး တၢ်မၤဂ့ၤတၢ် မ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. ပမၤဂ့ၤတၢ်န့ၣ် ပတၢ်မၤတသးပ့ၤနီၣ်နၤဘၣ်, ဒ်ပတၢ်အိၣ်ဖှိၣ်သရၣ် ဘၣ်တဂီၤန့ၣ် အဝဲဟီတရါဝဲဒၣ်အသိး ပနၢ်ဟူစ့ၢ်ကီးန့ၣ်လီၤ. နမၤဂ့ၤတၢ်န့ၣ် တစဲးဖိဒၣ်လဲာ်န့ၣ် နလဲၤတုၤလၢကီၢ်ဖဲလဲၣ်ဒၣ်လဲာ် နမ့ၢ်သံဒၣ်လဲာ်န့ၣ် နတၢ်မၤဂ့ၤဖိဝဲန့ၣ် ပှၤလၢအတသံတဂၤန့ၣ် ပဒီမးတသးပ့ၤနီၣ်နတၢ်မၤဂ့ၤနီတဘျီဘၣ်. အဃိသတးန့ၣ်ဒီး တၢ်မၤဂ့ၤတၢ်န့ၣ်အိၣ် ပမၤဂ့ၤအီၤသ့လၢကျဲအါဘိလီၤ, ပမၤအီၤသ့လီၤ ပမၤအီၤညီလီၤ. ဘၣ်ဆၣ်သနာ်က့ဒီး ပကမၤဂ့ၤတၢ်အဂီၢ်န့ၣ် တၢ်လၢအထုးဃၢပသးအိၣ်ဝဲဒၣ်, တၢ်လၢအကမၤတံာ်တာ်ပသူၣ်ပသးအိၣ်ဝဲဒၣ်. တဘျီတခီၣ်န့ၣ် နကလဲၤမၤဂ့ၤတၢ်ဆဲးဆဲးန့ၣ် တၢ်ဟဲဘၣ်နၤဒ်အံၤဒ်န့ၣ် တၢ်တဲနၤဒ်အံၤဒ်န့ၣ် တၢ်သ့ၣ်တဖၣ်န့ၣ် ဟဲဆှံလီၤအသးအိၣ်အကလုာ်ကလုာ်, ဒီးနီၢ်နီၢ်န့ၣ် ဟဲတဲနၤ အိ နပာ်မၤဂ့ၤနသးဒ်သိးပှၤဖး အန့ၣ် ပှၤဖၤရံၤၡဲ တၢ်သွၣ်ခိၣ်ဖူဝါအသးအံၤ တၢ်ဒ်န့ၣ်သ့ၣ်တဖၣ်အိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပကဘၣ်ကွၢ်ဒၣ်ထဲကစၢ်ခရံာ်အတၢ်သိၣ်လိန့ၢ်ယုာ်ပှၤကစၢ်ခရံာ်အမဲာ်န့ၣ်လီၤ. ဒီးမၢ်ကူး 14 ဆၢဖိ 7 န့ၣ် ခရံာ်စံးဝဲဒၣ် ပှၤဖှီၣ်ဖိယာ်ဖိန့ၣ် အိၣ်ဒီးသုတဘိယူၢ်ဃီလီၤ. ဖဲဒၣ် ဖဲသုသးအိၣ်လၢသုကမၤဂ့ၤအီၤဒီးသုမၤသ့လီၤ. မုၢ်မဆါတနံၤညါအံၤန့ၣ် ကစၢ်ခရံာ်အနီၢ်ခိနီၢ်ခီတအိၣ်ဒီးပှၤဘၣ်, အဝဲအိၣ်ဒီးပှၤလၢအကလုၢ်ကထါ. ဖဲမးသဲ 25 40 န့ၣ် မ့ၢ်သုမၤပှၤအဆံးကတၢၢ်တဂၤလၢယဒီပုၢ်ဝဲၢ်ကျါ မ့ၢ်သုမၤဘၣ်ယၤန့ၣ်လီၤ. တနံၤညါအံၤန့ၣ် ပှၤအဆံးအိၣ်ဝဲဒၣ်အါမးလီၤ. ဖဲပစုတုၤအလီၢ်ဒီး ပမၤအီၤသ့န့ၣ်လီၤ. ဘၣ်ဆၣ်ဖဲပစုတတုၤအလီၢ်ဒီး ပမၤအီၤတတုၤဘၣ်. ဘၣ်ဆၣ်တၢ်လၢပမၤအီၤတုၤအဒိၣ်ကတၢၢ်ဒ်မ့ၢ်ဒၣ်တၢ်ထုကဖၣ်လီၤ. တၢ်ထုကဖၣ်ဒ်ပမၤအီၤတုၤဝဲဒၣ်ဝးတရံးန့ၣ် ပမၤအီၤသ့ဝဲဒၣ်န့ၣ်လီၤ. အဃိသတးဒီးကစၢ်ခရံာ်အသးအိၣ်လၢပကမၤဂ့ၤဘၣ် ပှၤအဆံးသ့ၣ်တဖၣ် မ့ၢ်ဂ့ၤ ပှၤဘၣ်ကီဘၣ်ခဲ ပှၤဘၣ်ဖှီၣ်ဖိယာ်ဖိ ပှၤဆူးပှၤဆါသ့ၣ်တဖၣ် ပှၤဃ့ၢ်မှံဟးဖျိး လၢမုၢ်မဆါတနံၤညါအံၤ တၢ်လိၣ်အိၣ်ဝဲဒၣ်အါမး လၢပတထံၣ်ပတသ့ၣ်ညါအပူၤဒၣ်လဲာ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးတနံၤညါအံၤန့ၣ် တၢ်မၤဂ့ၤတၢ်န့ၣ် မ့ၢ်တၢ်လၢအဘၣ်ကစၢ်ခရံာ်အသးဒိၣ်မး ဒီးမ့ၢ်တၢ်လၢအဘၣ်ကစၢ်ခရံာ်အသးဒိၣ်ကတၢၢ်လီၤ. ခီဖျိပှၤထံၣ်ပတၢ်မၤဂ့ၤအဃိဒီး ပှၤကစံးထီၣ်ပတြၢၤဝဲဒၣ် ပပၢ်အိၣ်လၢမူခိၣ်န့ၣ်လီၤ. ခီဖျိလၢပှၤထံၣ်ပတၢ်မၤဂ့ၤအဃိဒီး ပှၤကစံးထီၣ်ပတြၢၤဝဲဒၣ်ပပၢ်အိၣ်လၢမူခိၣ်, ဒီးပမ့ၢ်တၢ်ဒ်လဲၣ်န့ၣ် ကအိၣ်ဖျါထီၣ်ဝဲဒၣ်, ဒီးပမ့ၢ်မတၤအဖိလဲၣ်န့ၣ် ကအိၣ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးတၢ်အိၣ်မူလၢမၤမုာ်ကစၢ်ယွၤအသးန့ၣ် မ့ၢ်တၢ်အိၣ်မူလၢအအၢၣ်လီၤယွၤအတၢ်ဘၣ်သး, ဒီးတၢ်ခံဘီတဘီမ့ၢ်တၢ်အိၣ်မူလၢအဂၢ်လီၤအသးလၢကစၢ်ယွၤအမဲာ်ညါ, မ့ၢ်တၢ်အိၣ်မူလၢအမၤမုာ်ကစၢ်ယွၤအသးန့ၣ်လီၤ. ဒီးတၢ်သၢဘီတဘီကတၢၢ် မ့ၢ်တၢ်အိၣ်မူလၢတၢ်မၤဂ့ၤတၢ်န့ၣ် မ့ၢ်တၢ်အိၣ်မူလၢအမၤမုာ်ကစၢ်ယွၤအသးန့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.